ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢ လီၤကီဘၣ်က့ၤလၢကညီအိၣ်ဒီးအထံအကီၢ် အိၣ်ဒီးအတၢ်သဘျ့ အိၣ်ဒီးတၢ်ခွဲးတၢ်ယာ် လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီး တၢ်ပရၢတဘ့ၣ်လၢယကဘၣ်ဖးဖျါထီၣ်ဒီးရၤလီၤ ဒုးနၢ်ဟူဘၣ်ဝဲဒၣ် ကညီဖိလၢဟီၣ်ခိၣ်ဒီဖျၢၣ်လၢဟီၣ်ခိၣ်ဒီဘ့ၣ် တၢ်ပရၢအံၤန့ၣ် ယဒိးန့ၢ်ဘၣ်လၢယကဘၣ်ဖးဖျါထီၣ်န့ၣ် လၢမဟါလံ, ခီဖျိလၢ အဝဲန့ၣ် ပှၤလၢအဟ့ၣ်ယၤတၢ်ခွဲးတၢ်ယာ် တဂၤန့ၣ် ပာ်တ့ၢ်န့ၢ်ယၤတၢ်ကလုၢ်န့ၣ် ယက့ၤကနၣ်ဘၣ်ဒၣ်က့ၤစၢၤခံအဃိဒီး အဝဲန့ၣ် ယတဖးဖျါထီၣ်လၢၤဘၣ်လၢမဟါန့ၣ်, ယမ့ၢ်ဖးဖျါထီၣ်လၢမဟါန့ၣ်ဒီး ယကဘၣ်ဖးဖျါထီၣ်လၢပစုပစွါ, အဃိန့ၣ်ဒီး ယဟံးန့ၢ်က့ၤတၢ်ဆၢကတီၢ်လၢခဲခဲအံၤလၢ ယကဖးဖျါထီၣ်အ့အ့စ့စ့လီၤ. တချုးလၢယလဲၤလၢတၢ်ဖးဖျါထီၣ်လံာ်အံၤဒံးဘၣ်န့ၣ်ဒီး တၢ်လၢယအဲၣ်ဒိးတဲခီန့ၣ်န့ၣ် ပကီၢ်သူလ့ၤ ကညီဖိအထံအကီၢ်လၢမိၢ်ပၢ်ဖံဖုဟ့ၣ်သါပှၤအံၤန့ၣ် နၤနၤယၤယၤပှၤပှၤ ပမ့ၢ်တဂုာ်ကျဲးစၢးက့ၤဘၣ်န့ၣ် ကကဲထီၣ်ပှၤဂၤအတၢ်ဒုးန့ၣ်လီၤတံၢ်လီၤ. ပကွၢ်ကဒါက့ၤလၢ KNU အခိၣ်အနၢ်, ကညီဒီကလုာ်စၢဖှိၣ်ကရၢအခိၣ်အနၢ်သ့ၣ်တဖၣ်နာ်က့ဒီး ကညီဒီကလုာ်စၢဖှိၣ်ကရၢအသုးခိၣ်သုးနၢ်သ့ၣ်တဖၣ် ဘံဘူကၠီၤဃာ်ဒီးဝဲဒၣ် မုၢ်ကျိၤဝဲၤကွာ်လၢတဖီသဲစးဘၣ်, ဘံဘူကၠီၤဃာ်ဝဲဒၣ်ဒီး mafia ပှၤမၤမုၢ်ကျိၤဝဲၤကွာ်လၢအတဖီသဲစးဘၣ်လၢအမၤကမၣ်ဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၢ်သ့ၣ်တဖၣ်န့ၣ် ဘံဘူကၠီၤဃာ်အါမး ကလဲၤလၢ federal ကဒုးကဲထီၣ်က့ၤဝဲကီၢ်သူလ့ၤလၢ အဝဲန့ၣ်ကီၢ်ပယီၤတနီၤဘံဘူကၠီၤဃာ်လၢတၢ်န့ၣ်အဃိဒီး ပှၤလၢအဂဲၤဆၢထၢၣ်တီတီလိၤလိၤ ပှၤလၢအလီၤကီထံသဘျ့ကီၢ်သဘျ့တီတီလိၤလိၤသ့ၣ်တဖၣ် မ့ၢ်တအိၣ်လၢၤဘၣ်ဒီးမ့ၢ်တဂဲၤဆၢထၢၣ်လၢၤဘၣ်န့ၣ် နၤနၤယၤယၤပှၤပှၤ ပမ့ၢ်တဂဲၤဆၢထၢၣ်ဒီးဂုာ်ကျဲးစၢးက့ၤဘၣ်န့ၣ်န့ၣ် လီၤတံၢ်န့ၣ် ကီၢ်သူလ့ၤန့ၣ် ကဲထီၣ်ပှၤဂၤအတၢ်န့ၣ်လီၤတံၢ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ပဘၣ်မၤသကိး လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်ဖးဖျါထီၣ်ဝဲဒၣ်တၢ်ပရၢတဘ့ၣ်, ဒီးတၢ်ပရၢတဘ့ၣ်အံၤန့ၣ်ဒီး တချုးလၢယဖးဖျါထီၣ်ဒံးဘၣ်န့ၣ်ဒီး အဝဲန့ၣ် ယဘၣ်သး အဝဲန့ၣ် ဒုးဟ့ၣ်ဒုးဒိကနၣ်ဘၣ်ဝဲဒၣ်ယပှၤကလုာ်လၢလီၢ်ကီထံလီၢ်ကီကီၢ်သ့ၣ်တဖၣ်လၢတၢ်သးဝံၣ်တယုၢ် လၢဘၣ်တၢ်ကွဲးထုးထီၣ်ဒီးသးဝံၣ်အီၤလၢသရၣ်ယိၤသးကွဲးသူ အဲၣ်ကလုာ်ပှၤကွဲးတၢ်သးဝံၣ် သရၣ်ယိၤသးကွဲးသူ ဒီးတၢ်သးဝံၣ်တယုၢ်အံၤန့ၣ် ဘၣ်ထွဲလိာ်သးဒီးတၢ်အိၣ်သးခဲခဲအံၤမ့ၢ်က့ၤဒီး ဘၣ်ထွဲလိာ်သးဒီးတၢ်ပရၢတဘ့ၣ်လၢယကဖးဖျါထီၣ်ခဲအံၤန့ၣ်မ့ၢ်က့ၤ တချုးလၢပလဲၤလၢ တၢ်ဒုးဒိကနၣ်ဝဲဒၣ် ယပှၤကလုာ်လၢတၢ်သးဝံၣ်တဆၢအံၤဒံးဘၣ်ဒီး ယဘၣ်သးတဲဖုသံနီၣ်ထီၣ်က့ၤဝဲဒၣ် အဝဲန့ၣ် ယပှၤကလုာ်အတၢ်တူၢ်ဘၣ်ခီၣ်ဘၣ် လီၤဆီဆီဒၣ်တၢ်လၢ သုးက့လွံၢ် တၢ်လၢယသ့ၣ်ညါထွဲ တဘီဖိခံဘီဖိ, တၢ်ဂ့ၢ်တခါအံၤလၢအပူၤကွံာ်န့ၣ် ယတဲဝံၤတဘျီလံ. နာ်က့ခဲခဲန့ၣ် ယကတဲဒုးဖုသံနီၣ်ထီၣ်က့ၤဒီးတဘျီဒီး ဖဲသုးက့လွံၢ်လီၤအဆၢကတီၢ် ဖဲပယီၤသုးကျိၤထိဝဲဒၣ် သုးကျိၤလၢထီၣ်ဝဲဒၣ်သုးက့လွံၢ်အဆၢကတီၢ်ဒီး ပှၤ အဝဲန့ၣ်ဃ့ၢ်ထီၣ်ဝဲဒၣ်ဆူဒဲကဝီၤ ဃ့ၢ်ထီၣ်ဝဲဒၣ်ဆူဒုက္ခသည်အဆၢကတီၢ်န့ၣ်န့ၣ် ပယီၤသုးလၢအထီၣ် မၤ တရီတပါဝဲဒၣ် တၢ်လၢပပှၤကညီဖိအကျါန့ၣ် ဟံၣ်တဖျၢၣ်န့ၣ် လဲၤထီၣ်ပယီၤသုးလဲၤထီၣ်လၢအပူၤဒီး ဖီၣ်တီၢ်ဝဲဒၣ်ဟံၣ်ကစၢ်ပိာ်ခွါန့ၣ်အစုလၢအချၢ ဒီးမၤတရီတပါဝဲဒၣ် ဟံၣ်ကစၢ်ပိာ်မုၣ်န့ၣ် လၢဟံၣ်ကစၢ်ပိာ်ခွါအမဲာ်သၣ်ပူၤန့ၣ် အခီပညီန့ၣ် ပယီၤသုးန့ၣ် မၤတရီတပါဝဲဒၣ် ပှၤပိာ်မုၣ်တဂၤဝဲန့ၣ်န့ၣ် လၢပှၤ လၢအဝၤမဲာ်သၣ်ပူၤလီၤ. မၤတရီတပါဝဲဝံၤအလီၢ်ခံန့ၣ်န့ၣ် သံကွၢ်ကဒါက့ၤဝဲဒၣ် ပှၤဝဲန့ၣ်အဝၤန့ၣ်လၢ အခီပညီဃီန့ၣ် ယမၤနမါဒ်အံၤန့ၣ် နတူၢ်ဘၣ်အီၤဒ်လဲၣ် သံကွၢ်ဝဲဒၣ်. ယမၤနမါဒ်အံၤန့ၣ် နသးမုာ်က့ၤဧါ သံကွၢ်ဝဲ. တၢ်ကတိၤတဘီဝဲန့ၣ်န့ၣ်န့ၣ် ပမ့ၢ်စံးလီၤသးလၢပမ့ၢ်ကညီဖိဒီး ပဂဲၤလိာ်တၢ်လၢပထံပကီၢ်အဂီၢ်န့ၣ်န့ၣ် ပမၤနၢၤ ပမၤဆၢ ပဟ့ၣ်ကၣ်လၢတၢ်မ့ၢ်တသ့နီတမံၤဘၣ်သနာ်က့န့ၣ်ဒီး အခီပညီဃီန့ၣ် မ့မ့ၢ်ဒၣ်ပှၤလၢအနၢ်ဟူဒီးတူၢ်ဘၣ်ဝဲမ့ၢ်တမၢဘၣ်သ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအအဲၣ်အပှၤကလုာ်လီၤတံၢ်လီၤဆဲးလီၤ. ဝံၤဒီးအဂၤတဂၤ ဘီဘီမုၢ်တဂၤန့ၣ်န့ၣ် ပယီၤသုးကျိၤဒီတကျိၤညါန့ၣ် မၤတရီတပါဒီတနၤညါန့ၣ်န့ၣ် တုၤလၢတူၢ်ဝဲတပှဲၤဘၣ်. တုၤလၢတူၢ်ဝဲတပှဲၤဘၣ်န့ၣ်ဒီး အသကိးလၢအအိၣ်ဘီၣ်တအီၣ်ဖဲန့ၣ်တဂၤန့ၣ် ဘၣ်ဖီၣ်ဒ်သိးသိးလီၤ. ဒီးအမံၤအသၣ်ဟီဒ်ယတကိးဘၣ်. ပကပာ်လီၤန့ၢ်မးအမံၤန့ၣ်လၢကၠီၤဝါလီၤ. တဲန့ၢ်အသကိးကၠီၤဝါန့ၣ် ဝါဧၢ တဲဝဲဒၣ် မၤစၢၤပှၤမး ဒၣ်ပမၤပှဲၤလၢၤဘၣ် တဲဝဲဒၣ်. ပယီၤသုးကျိၤဒီတကျိၤညါမၤတရီတပါဝဲဒၣ် ပှၤတဂၤန့ၣ် ဒီတနၤညါဝဲန့ၣ်န့ၣ် တုၤလၢမၤဝဲတပှဲၤဘၣ်လၢခံဒီး ပတဲမးလၢသံ လၢတၢ်န့ၣ်အဃိဒီး တချုးလၢယဖးဖျါထီၣ်လံာ်တဘ့ၣ်အံၤဒံးဘၣ်န့ၣ် ပကဒိကနၣ်သကိးဝဲဒၣ်တၢ်သးဝံၣ်တယုၢ်အံၤမ့ၢ်ဝံၤဒီး ယကလဲၤလၢတၢ်ဖးဖျါထီၣ်လံာ် ခဲခဲအံၤန့ၣ် ပကလဲၤဒိကနၣ်သကိး သရၣ်ယိၤသးကွဲးသူကွဲးထၢဒီးတၢ်သးဝံၣ်အခီပညီမုာ်မး. ယအိၣ်ဖျဲၣ်ထီၣ်ယဲဒၣ်လၢကီၢ်သူလ့ၤ, အိၣ်ထီၣ်ဘၣ်တ့ၢ်ယဲဒၣ်လၢကီၢ်သူလ့ၤ, တၢ်ဃံတၢ်စဲတၢ်ကီတၢ်ခဲ ဘၣ်လဲၤခီဖျိယဲ ယပှၤကလုာ်ကညီဖိသ့ၣ်တဖၣ်, စးထီၣ်မ့ၢ်လၢယသ့ၣ်ညါလီၤယသး, ဘၣ်ကွၢ်ဆၢၣ်မဲာ်တၢ်ပီးတၢ်နး, တကတၢၢ်ဝဲဘၣ်. ခီဖျိဒုၣ်ဒါအၢသီသုးမီၤစိရိၤ, ဟဲထီၣ်ဒုးဆီၣ်တံၢ်မၤနၢၤပှၤအသိး, သးဝံၣ်လီၤဒိဃ့မှံဟးဖျၢၣ်, မ့ၢ်ယကညီဖိ, ယကညီမုၢ်ဃံလၤလီၤအဲၣ်တဖၣ်, တၢ်မၤဆူၣ်မၤစိးမၤတရိးတဖၣ်, တၢ်သးစဲးဒုၣ်ဒါအိၣ်တ့ၢ်ဃာ် လၢယသးဒီပှၤ, ဆိကမိၣ်က့ၤတၢ်ပၢဆှၢအတၢ်လဲၤကျဲ, ပှၤအဂၤဘၣ်သံဘၣ်လီၤမၢ်ဝဲ, ယသးအုးယမဲာ်ထံလီၤ, ဘၣ်ဆၣ်ယသးတဟးဂီၤနီတဘျီ. ယနၢၤလီၤတံၢ် လၢမုၢ်တနံၤ ကညီဖိကတုၤက့ၤဆူတၢ်မၤနၢၤ ပထံပကီၢ် ပတၢ်သဘျ့ ပကဒိးန့ၢ်က့ၤ ယပှၤကလုာ် အိၣ်ဃုာ်ဂီၢ်က့ၤ လၢအစိလၢအချ့ သူၣ်ထီၣ်ဆီလီၤက့ၤပထံကီၢ် ကီၢ်သူလ့ၤ. ခီဖျိဒုၣ်ဒါအၢသီသုးမီၤစိရိၤ ဟဲထီၣ်ဒုးဆီၣ်တံၢ်မၤနၢၤပှၤအသိး, သးဝံၣ်လီၤဒိဃ့မှံဟးဖျၢၣ်, မ့ၢ်ယကညီဖိ, ယကညီမုၢ်ဃံလၤလီၤအဲၣ်တဖၣ်, တၢ်မၤဆူၣ်မၤစိးမၤတရိးတဖၣ်, တၢ်သးစဲးဒုၣ်ဒါအိၣ်တ့ၢ်ဃာ် လၢယသးဒီပှၤ, ဆိကမိၣ်က့ၤတၢ်ပၢဆှၢအတၢ်လဲၤကျဲ, ပှၤအဂၤဘၣ်သံဘၣ်လီၤမၢ်ဝဲ, ယသးအုးယမဲာ်ထံလီၤ, ဘၣ်ဆၣ်ယသးတဟးဂီၤနီတဘျီ. ယနၢၤလီၤတံၢ် လၢမုၢ်တနံၤ ကညီဖိကတုၤက့ၤဆူတၢ်မၤနၢၤ ပထံပကီၢ် ပတၢ်သဘျ့ ပကဒိးန့ၢ်က့ၤ တၢ်သးဝံၣ်အခီပညီမုာ်မး, သရၣ်ယိၤသးကွဲးသူ, ကွဲးတၢ်သးဝံၣ်တဲဝဲဒၣ် ယနာ်လီၤတံၢ်, မုၢ်ကအိၣ်ဝဲတနံၤန့ၣ် ကညီဖိကအိၣ်က့ၤဒီးအထံအကီၢ်, ကအိၣ်က့ၤဒီးအတၢ်သဘျ့, ကအိၣ်က့ၤဒီးအတၢ်ခွဲးတၢ်ယာ်, တၢ်န့ၣ်အဃိဒီး ခီဖျိလၢ တၢ်ဆီၣ်တံၢ်မၤနၢၤပပှၤကလုာ်တကလုာ်အံၤန့ၣ်န့ၣ် ပတူၢ်တန့ၢ်ပခီၣ်တကဲဘၣ်အဃိဒီး ပဘၣ်ဂဲၤဆၢထၢၣ်မၤသကိးတၢ်လၢအသနၢၣ်ဒၣ်ဝဲ, တနီၤလၢတၢ်စံးတၢ်ကတိၤ တၢ်ဟ့ၣ်ဂံၢ်ဟ့ၣ်ဘါ, တနီၤလၢကွဲးတၢ်သူၣ်ဝံၣ်သးဆၢ, တနီၤလၢဃုကျိၣ်စ့ တၢ်ဆီၣ်ထွဲမၤစၢၤ, တနီၤလၢ ဂဲၤဆၢထၢၣ်လၢနီၢ်ကစၢ်ဒၣ်ဝဲလၢဖီၣ်ဒီးတၢ်စုကဝဲၤ, တၢ်န့ၣ်အဃိဒီးပကမၤသကိး ယပှၤကလုာ်အတၢ်တူၢ်ဘၣ်ခီၣ်ဘၣ်န့ၣ် ယတဲန့ၣ်ထဲသုးက့လွံၢ်ဒံးလီၤ. လၢသုးက့အဂုၤအဂၤနာ်က့ တၢ်ဒ်သိးသိးလိာ်သးလီၤ. တချုးလၢသုးက့လွံၢ်, ယတဲလၢသုးက့လွံၢ်တကပၤဒံးဘၣ်န့ၣ် လၢသုးက့အဂုၤအဂၤနာ်က့န့ၣ် တူၢ်ဘၣ်တၢ် အဝဲန့ၣ်မ့ၢ်တၢ်တမံၤဃီလီၤ. လၢသုးက့လွံၢ်အမဲာ်ညါဒံး မ့ၢ်ဘၣ်တဲန့ၣ် လၢတၢ်န့ၣ်အဃိဒီး သုးက့တၢတုၤလၢသုးက့နွံန့ၣ် ပကဂဲၤဆၢထၢၣ်သကိးဃူဃူဖိးဖိး, ခဲခဲအံၤန့ၣ် ယကလဲၤလၢတၢ်ဖးဖျါထီၣ်ဝဲဒၣ် အဝဲန့ၣ် တၢ်ပရၢတဘ့ၣ်, အဝဲန့ၣ် ခီဖျိလၢတၢ်ပရၢတဘ့ၣ်အံၤဖုၣ်အဃိန့ၣ်ဒီး ယက့ၤ န့ၢ်အါထီၣ်န့ၢ်က့ၤဒီး တၢ်သူၣ်ဝံၣ်သးဆၢ လၢအိၣ်ဒီးအခီပညီဂ့ၤဂ့ၤ, ဒီးအဝဲန့ၣ် ယကမၤထီထီၣ်န့ၢ်က့ၤဝဲဒၣ်တစဲးဖိ တၢ်ပရၢအံၤန့ၣ် အဝဲန့ၣ်ဘၣ်တၢ်ထုးထီၣ်ဒီး ဘိးဘၣ်ရၤလီၤအီၤလၢ ကီၢ်သူလ့ၤအပဒိၣ် ထုးထီၣ်ဘိးဘၣ်ရၤလီၤဝဲဒၣ်လၢ တကတီၢ် ဆၢကတီၢ်ခဲခဲအံၤန့ၣ် လၢပပှၤကလုာ်အကျါ လီၤဆီဆီဒၣ်တၢ်လၢ ဘၣ်ကီဘၣ်ခဲဒဲကဝီၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ကီတၢ်ခဲလၢ တၢ်အိၣ်ဆူၣ်အိၣ်ချ့မ့ၢ်က့ၤ, ဒီးလၢတၢ်အီၣ်တၢ်အီသ့ၣ်နာ်က့မ့ၢ်က့ၤ, လၢတၢ်န့ၣ်အဃိဒီး တကတီၢ်ညါအံၤန့ၣ်န့ၣ် ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤအပဒိၣ် အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဒ်အဂံၢ်အဘါအိၣ်အသိးဒီး ဒ်အတၢ်သ့တၢ်ဘၣ်အိၣ်အသိး ဒ် တၢ်လၢမၤဝဲသ့သ့ၣ်တဖၣ်အသိးန့ၣ်ဒီး အခီပညီဃီန့ၣ် ဂုာ်ကျဲးစၢး ဒီးဆီၣ်ထွဲမၤစၢၤဝဲဒၣ်တသ့ဖဲအသ့ လၢတၢ်န့ၣ်အဃိဒီး ဘိးဘၣ်ရၤလီၤစ့ၢ်ကီးဝဲ, ထုးထီၣ်ဘိးဘၣ်ရၤလီၤစ့ၢ်ကီးဝဲဒၣ်လၢတၢ်ပရၢဖိတဘ့ၣ်, တၢ်ပရၢဖိန့ၣ်ကွဲးတဲဝဲဒ်အံၤ Government of ကီၢ်သူလ့ၤ, ကီၢ်သူလ့ၤပဒိၣ်, လီၢ်ခၢၣ်သးဝဲၤလီၢ်ခိၣ်သ့ၣ် ကီၢ်သူလ့ၤ, မုၢ်နံၤမုၢ်သီဃီန့ၣ် 1 လါဘၣ် 29 သီ 2025, ကွဲးတဲဝဲဒ်အံၤ, ဆူ ကညီဘၣ်ကီဘၣ်ခဲ ကမံးတံာ်ဃုာ်ဒီး ဒဲကဝီၤခိၣ်နၢ်ခဲလၢာ် တၢ်ဂ့ၢ်တၢ်ကျိၤတၢ်ဒုးသ့ၣ်ညါ ခဲအံၤ တကီၢ်ခါ ပသ့ၣ်ညါဘၣ်လၢ ကညီပှၤဘၣ်ကီဘၣ်ခဲဒဲကဝီၤဖိတဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲခီဖျိ တၢ်ပတုာ်ကွံာ် တၢ်အံးထွဲကွၢ်ထွဲ ပှၤဆူးပှၤဆါ တၢ်ဆါဟံၣ်တၢ်ရဲၣ်တၢ်ကျဲၤ တစိၢ်တလီၢ်န့ၣ်လီၤ. တချုးလၢတၢ်ဆီတလဲအိၣ်ထီၣ်က့ၤဒံးအဘၢၣ်စၢၤ လၢပှၤဆူးပှၤဆါတဖၣ်အဂီၢ်, ပဝဲကီၢ်သူလ့ၤပဒိၣ် ပသးအိၣ်ဆီၣ်ထွဲမၤစၢၤစ့ၢ်ကီး အဝဲသ့ၣ်တသ့ဖဲအသ့န့ၣ်လီၤ. ပတၢ်ဆီၣ်ထွဲမၤစၢၤအဝဲသ့ၣ် ဒ်တၢ်ဆါဟံၣ်အပတီၢ် မ့ၢ်တထီၣ်ဘးဘၣ်ဆၣ်, ခီဖျိတၢ်ဟ့ၣ်ကသံၣ်ကသီ ဒ်အဝဲသ့ၣ်လိၣ်ဘၣ်အသိး ကသ့အဂီၢ်န့ၣ်လီၤ. ပမုၢ်လၢ်ဒီး ပာ်ဂံၢ်ပာ်ဘါလီၤပသး ဃုာ်ဒီးကမျၢၢ်ထံဖိကီၢ်ဖိတဖၣ် လၢသုကပာ်ဃုာ်ပာ်ဂီၢ်ဒီးမၤသကိးတၢ်ဒီး ပှၤ မ့ၢ်တၢ်ဘိးဘၣ်သ သ့ၣ်ညါန့ၣ်လီၤ. တၢ်ဘျုး တဲဝဲဒၣ် ကညီမၤစၢၤကညီဖိ အခီပညီန့ၣ် KPHKP Karen Help Karen People ယဆိကမိၣ်ကမ့ၢ်ဒ်န့ၣ် ကညီဖိမၤစၢၤကညီဖိ အဝဲဒၣ်ဟ့ၣ်လီၤဝဲဒၣ် bank account မနုၤမတၤ ဒီးပှၤအမံၤအသၣ် ဒီးတၢ်ဆဲးကျၢဆဲးကျိးခဲလၢာ်ခဲဆ့ ယကဖးဖျါထီၣ်တနီၤဒီး အဝဲန့ၣ်မ့ၢ်တဘၣ်ဘၣ်ခီဒီးအခီပညီခီ ယကဖီၣ်လီၤစ့ၢ်ကီးဒီးလံာ်တဘ့ၣ်အံၤဒီးက့ၤ ပှၤလၢသူၣ်အိၣ်သးအိၣ်ဆီၣ်ထွဲသ့ၣ်တဖၣ်န့ၣ် ကက့ၤကွၢ်ထံကွၢ်ဆးကဒါက့ၤလၢလံာ်ပူၤ ကွဲးတဲဝဲဒ်အံၤ Bangkok Bank first name န့ၣ် ကွဲးတဲဝဲဒ်အံၤ, ယက spell န့ၢ်သု, WATCHARAPORN, အဝဲန့ၣ် first name န့ၣ် ကဖးဝဲကသီၣ်ဒ်လဲၣ်န့ၣ် Watcharaphon ကသီၣ်ဒ်န့ၣ်ခီသ့ၣ်ညါဘၣ်. အဝဲန့ၣ် ဝံသးစူၤ ယဖးမ့ၢ်တဘၣ်ဘၣ် ဝံသးစူၤ ကမ့ၢ်လၢယိၤကျိာ်မး. Last name န့ၣ် SONGSEANG ကသီၣ်ဒ်လဲၣ်န့ၣ် last name န့ၣ် Songsai က Songsi က ကသီၣ်ဖဲန့ၣ်တခါခါ Watcharaphon Songsai မ့တမ့ၢ် Songsi ကမ့ၢ်ဒ်န့ၣ် မ့တမ့ၢ်ဘၣ်ဝံသးစူၤ အဝဲန့ၣ်န့ၣ် ဝဲဒၣ် bank account န့ၣ် bank account number န့ၣ် 5877281583 account number န့ၣ် မ့မ့ၢ်လၢ swift code ဂီၢ်န့ၣ်န့ၣ် BKKBTHBK အန့ၣ် swift code မ့မ့ၢ်အ telephone နီၣ်ဂံၢ်န့ၣ် 660849330213 အန့ၣ်အ telephone number မ့မ့ၢ်လၢအ address ခီဒု အဝဲန့ၣ်ယတဖးဖျါထီၣ်လၢၤဘၣ် နာ်က့ လံာ်တဘ့ၣ်အံၤန့ၣ် အဝဲန့ၣ်ဖီၣ်လိာ်သးအါမးလံလၢ Facebook ပူၤန့ၣ် ယနာ်လၢအါဒၣ်တက့ၢ်န့ၣ် ပှၤကထံၣ်ဘၣ်လံ. မ့မ့ၢ်တၢ်ဆဲးကျၢဆဲးကျိးအနီၣ်ဂံၢ်န့ၣ် တၢ ထံလီၢ်ကီၢ်ပူၤဂ့ၢ်ဝီကိတိာ်ခိၣ် 6608 အဝဲန့ၣ် 7062304 အဝဲန့ၣ်နီၣ်ဂံၢ်တၢ မ့မ့ၢ်နီၣ်ဂံၢ်ခံန့ၣ် ဆူၣ်ချ့မၤစၢၤဂ့ၢ်ဝီကိတိာ်ခိၣ် phone နီၣ်ဂံၢ်န့ၣ် 0955722581 အန့ၣ်ယဖးထီၣ် မ့ၢ်တလံာ်တပျၢ်ဒီးဝံသးစူၤ ယကဖီၣ်လီၤစ့ၢ်ကီး အဝဲန့ၣ်ဆဲးလီၤ စီၤသီန့ၣ်ထူ ဆူၣ်ချ့မၤစၢၤဂ့ၢ်ဝီကိတိာ်ခိၣ် လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤ တဲဝဲဒၣ် လံာ်တဘ့ၣ်ဝဲယဖးဒီးဝံၤန့ၣ်ဒီး ယဘၣ်သးတဲထွဲလၢအဂ့ၢ်တစဲးဖိ ယထံၣ်ဘၣ်လၢအဝဲန့ၣ် ဒ့မုၣ်စကဲမူ သရၣ်မုၣ်စကဲမူနာ်က့န့ၣ် အဝဲန့ၣ် ဂုာ်ကျဲးစၢးဝဲလဲၤလိာ်လီၤ ဒီးကွဲးစ့ၢ်ကီးဝဲလၢအတၢ်ကစီၣ်အခိၣ်တီန့ၣ်လၢ KNU အခိၣ်အနၢ်သ့ၣ်တဖၣ်န့ၣ် လဲၤအိၣ်ခူသူၣ်က့ၤဖဲလဲၣ် တဲဝဲဒၣ် အနီၢ်ကီၢ်ကီၢ်န့ၣ် အဝဲန့ၣ် တၢ်အိၣ်သးတခါအံၤန့ၣ် ကြၢးလၢ KNU ခိၣ်နၢ်သ့ၣ်တဖၣ်န့ၣ် ကဘၣ်ဟံးထီၣ်ဝဲဒၣ်မူဒါ ဘၣ်မနုၤလဲၣ် ပှၤပာ်ဝဲသ့ၣ်လၢမိၢ်လၢပၢ် လၢတၢ်ကရၢကရိတဖုလၢ အခီပညီဃီန့ၣ် တီခိၣ်ရိၣ်မဲဝဲဒၣ် ကယဲၢ်မဲာ် ပှၤလၢအထီၣ်ဆှံသ့ၣ်တဖၣ်န့ၣ် တီခိၣ်ရိၣ်မဲဝဲဒၣ်ကယဲၢ်မဲာ်ကညီဒီတကလုာ်ညါန့ၣ် တုၤလၢတၢ်အိၣ်သးတၢ်ကီတၢ်ခဲပၢၢ်ထီၣ်ဒ်အံၤန့ၣ်န့ၣ် KNU အခိၣ်အနၢ်သ့ၣ်တဖၣ်န့ၣ် ကြၢးလၢဟံးထီၣ်ဖီၣ်ထီၣ်မူဒါ ခဲခဲအံၤန့ၣ် တသီၣ်ထီၣ်တပှံၤထီၣ်နီတဂၤဂၤဘၣ်. ဒီးအတၢ်ကစီၣ်သန့သ့ၣ်တဖၣ်နာ်က့န့ၣ် သီၣ်ထီၣ်တပှံၤထီၣ်နီတဂၤဂၤဘၣ်. ဒ်သိး KIC သ့ၣ်ခီ မတၤလဲၣ်ခီ လၢအဝဲန့ၣ်ပှၤလၢသူအဝဲသ့ၣ်တဖၣ် လၢကဘၣ်ဂဲၤစံၣ်ဂဲၤကတိၤခဲန့ၣ်ဒီးလၢ KNU အဂီၢ်သ့ၣ်တဖၣ်န့ၣ် တသီၣ်ထီၣ်တပှံၤထီၣ်နီတဂၤဂၤဘၣ်. လၢတၢ်န့ၣ်အဃိဒီး တၢ်လၢ မ့မ့ၢ်ဒ့မုၢ်စကဲမုၢ်ခီန့ၣ် တဲဝဲဒၣ်လၢလဲၤအိၣ်ခူသူၣ်က့ၤဖဲလဲၣ်. လၢတၢ်န့ၣ်အဃိဒီး ယဲစ့ၢ်ကီးနာ်က့န့ၣ် ယဘၣ်သးတဲလၢ အဝဲန့ၣ် ခိၣ်နၢ်သ့ၣ်တဖၣ်န့ၣ် လဲၤအိၣ်ခူသူၣ်က့ၤဖဲလဲၣ်. ပကွၢ်ကဒါက့ၤလၢအဝဲသ့ၣ်တၢ်ဖံးတၢ်မၤ ဘံဘူတရၣ်မၤဖံယါတဒူၣ်န့ၣ် ဘံဘူဒီးအမုၢ်ကျိၤဝဲၤကွာ်တဒူၣ်န့ၣ် အိၣ်ဒီးအ company လီၤဘီလီၤမုၢ် ကဲ spy လဲအိၣ် မိၢ်လီၤအ့ၣ် company အိၣ် လိၤလ့ company အိၣ် အဝဲ International Trade Asia Company အိၣ် အဝဲန့ၣ် ပကတဲယၤလၢ KK ဖးအိၣ် အိၣ်ဒီဒူၣ်ဒီထၢဒီး ဘၣ်မနုၤဃိလၢတဟံးဒီးမူဒါဘၣ်လဲၣ်န့ၣ် မ့ၢ်လူၤန့ၣ်န့ၣ် မ့ၢ်ဒီး KNU သ့ၣ်တဖၣ်အမူအဒါလၢကဘၣ် ဟံးထီၣ်ဖီထီၣ်ဝဲဒၣ်မူဒါလီၤ. ခီဖျိလၢပခိၣ်ပနၢ်တကျၢၤတကျီၤဘၣ်အဃိန့ၣ်န့ၣ် ပှၤ အဝဲန့ၣ်ပှၤအိၣ်ဒီးတၢ်စိတၢ်ကမီၤလၢအကီၢ်ပူၤဒၣ်ဝဲဒီး ဆၢတဲာ်တၢ်လၢအကီၢ်ပူၤဒၣ်ဝဲလီၤန့ၣ် လဲၤဘၣ်ဘျးဘၣ်ဃီလၢပပှၤကလုာ်အကျါန့ၣ် လၢတၢ်န့ၣ်အဃိဒီးတကတီၢ်ညါအံၤ လၢလီၢ်ခံဃီန့ၣ် ယအဲၣ်ဒိးဒုးဖုသံနီၣ်ထီၣ်က့ၤဝဲဒၣ်ပပှၤကညီဖိတကလုာ်အံၤန့ၣ် ပှၤလၢအဲၣ်အပှၤကလုာ်ဒီးပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ်န့ၣ်န့ၣ် တၢ်လၢတၢ်ဆၢကတီၢ်လၢတကြၢးမၤလၢာ်ဂီၤဘၣ်န့ၣ် မၤလၢာ်ဂီၤတဂ့ၤ, တၢ်မၤသံမၤဝီလၢအခီပညီတအိၣ်ဘၣ်န့ၣ် တဘၣ်မၤဘၣ်. ဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီဒီး ပှၤလၢအလီၢ်ကီထံလီၢ်ကီကီၢ်န့ၣ် အိၣ်ဖဲလဲၣ်ဒီးမ့ၢ်မတၤလဲၣ်န့ၣ် ဂဲၤဆၢထၢၣ်ပာ်ဖှိၣ်ထီၣ်က့ၤသးဃူဃူဖိးဖိးဒီးမၤသကိးန့ၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ပာ်ဖျါလၢလီၢ်ခံကတၢၢ်န့ၣ်လီၤ. ယွၤကဆိၣ်ဂ့ၤပှၤလၢအကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးလီၤ.